ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးန့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ်တကဲးဖိလီၤ. တၢ်ကစီၣ်အမုာ် တၢ်ကစီၣ်အတၢ်ပိာ်ထွဲ တခါ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢ ပယီၤအသုးခိၣ်ကျၢၢ် ထီၣ်ဝဲဒၣ်အသီတဂၤအံၤနာ်က့န့ၣ် တကလိာ်ကလးဘၣ်, ကမၤတၢ်မူနီၢ်လီၤ. တခါ ဒီးဆူမဲာ်ညါတခါန့ၣ် အဝဲ ပယီၤပျၢ်လီၤကွံာ်ဝဲဒၣ် အူဝ့မံလၢကဂဲၤဝဲဒၣ်ထံရူၢ်ကီၢ်သဲးအဂီၢ်န့ၣ်လီၤ. ဒီးဆူမဲာ်ညါတခါ အမဲရကၤတၢ်အိၣ်သး လၢတၢ်ဘၣ်ကွၢ်ဆၢၣ်မဲာ်အကလုာ်ကလုာ် ဒီးဝဲတရူးအတၢ်အိၣ်သး အပ့ၤလဲၤထွဲပီအတၢ်အိၣ်သးန့ၣ်လီၤ. ပ့ၤလဲၤထွဲပီတၢ်အိၣ်သးန့ၣ် ကလဲၣ်န့ၣ် တၢ်ကဲထီၣ်အသးန့ၣ်ဒ်အံၤ ဒီးတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ် ကအိၣ်ဝဲဒၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးဒၣ်လၢ ခေတ်သစ် Media ဒီးကွဲးလီၤဝဲ, ဒီးဒ်န့ၣ်အသိးဒီးလၢ အဝဲပကတဲလၢ ခေတ်သစ် Media ဒီးကွဲးလီၤဝဲ, ဒီးလၢ ပကတဲ People's Spring ဒီးကွဲးလီၤဝဲ, ဒီးဒ်န့ၣ်အသိးန့ၣ်လၢအဝဲန့ၣ် Salween Press ဒီးကွဲးလီၤဝဲစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ပယီၤအသုး လၢအအိၣ်ဝဲဒၣ်လၢပကတဲလ့က့ၣ် အစခါဖးဒိၣ်န့ၣ် ပှၤထီၣ်န့ၢ်ဝံၤအလီၢ်ခံန့ၣ် ပယီၤသုးန့ၣ် စံၣ်မှံစံၣ်ဖျိစံၣ်ထီစံၣ်လီၤ ကွံာ်ဝဲဒၣ်အါမး, ဒီးတုၤလၢစံၣ်မှံစံၣ်ဖျိစံၣ်ထီစံၣ်လီၤကွံာ်ဝဲဒၣ်အါမးန့ၣ် အဝဲတၢ်ဂ့ၢ် ပှၤလူၤဃုအီၤ ဖဲလၢပှၤလူၤဃုအီၤန့ၣ် တနံၤညါအံၤန့ၣ် ပှၤဖီၣ်န့ၢ်က့ၤဝဲဒၣ်အီၤ ပှၤဖီၣ်န့ၢ်ကဒါအီၤနွံဂၤလံ, နာ်က့န့ၣ် အကျိအိၣ်တ့ၢ်ဖဲခံခိၣ်လီၤ. အကျိအိၣ်တ့ၢ်ဖဲခံခိၣ်ဒီး အဝဲန့ၣ်ပှၤဖီၣ်ဒီး ပကတဲလၢပှၤထံဃာ်အီၤလံ ပှၤပၢၤဃာ်အီၤလံန့ၣ် အဝဲတၢ်ကစီၣ်အါထီၣ်န့ၣ်လီၤ. ဒီးလၢတၢ်ဘီစခါဃီန့ၣ် အဝဲခဲအံၤန့ၣ် ပယီၤသုးန့ၣ် ပကတဲဖဲသုးရ့ၣ်ခံဟီၣ်ကဝီၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. ဒီးဒ်သိးလၢအဝဲန့ၣ်န့ၣ် ပကတဲအစခါအသီတဖျၢၣ်သုတလီၤကွံာ်တဂ့ၤအဂီၢ်န့ၣ် အဝဲပယီၤသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်လီၤ. ဒီးထိဝဲဒၣ်ဒီးပှၤတပျုာ်အီၤဘူးဘူးနီၢ်နီၢ်လီၤ. ဒီးဖဲလၢပှၤတပျုာ်အီၤဆၢကတီၢ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်နာ်က့န့ၣ် ဘၣ်ဒိဘၣ်ထံးဝဲဒၣ် အါအါဂီၢ်ဂီၢ်လီၤ. ဒီးပထံၣ်ဘၣ်လၢပှၤမၤနၢၤကျိဝဲစ့ၢ်ကီးန့ၣ်အိၣ်ဝဲ တနီၤနီၤန့ၣ် တၢ်ကစီၣ်န့ၣ်ဟးထီၣ်လံ, ဘၣ်ဆၣ်ဒီးတၢ်ကစီၣ်တနီၤနီၤန့ၣ် တဟးထီၣ်ဘၣ်. ဘၣ်မနုၤလဲၣ်န့ၣ် လၢတၢ်ဘံၣ်တၢ်ဘၢအဂီၢ်တခီပၤ ဒီးပှၤလၢအမၤစၢၤဝဲဒၣ်အီၤ ပယီၤသုးဆူၣ်ကတၢၢ်လၢတၢ်တဝီညါအံၤန့ၣ် BGF ဒၣ်အမံၤတပာ်ဘၣ်, ဒီးစခါဂၤနာ်က့ဒၣ်အမံၤတပာ်ဘၣ်. ပှၤလၢအမံၤပာ်ဝဲဒၣ်အဒိၣ်ကတၢၢ်ဃီန့ၣ် မ့ၢ်ဝဲဒၣ် DKBA အဘိၣ်ဘံၣ်အဖှဲန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢ အဝဲသ့ၣ်တဖၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ကိးနံၣ်ဒဲးဃၣ်ဃၣ်န့ၣ် ပတဲသ့လီၤ. ဒီးတကးဒံးဘၣ်န့ၣ် သုးက့လွံၢ်တပၤစ့ၢ်ကီးန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ် ဒိၣ်မး တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်လၢပယီၤအဘၢၣ်စၢၤဒိၣ်မး, ဒီးပယီၤနာ်က့န့ၣ် ကဘီယူၤဟဲခးဒၣ်တလံၤတလဲၣ်လီၤ. အန့ၣ်ပတဲသ့လီၤ. ဘၣ်ဆၣ်ဒီးတၢ်ကစီၣ်န့ၣ် ပှၤကညီတၢ်ကစီၣ်န့ၣ် ယကွၢ်တမုာ်တအိၣ်ဆိဘၣ်. မ့ၢ်ကွၢ်ဒီးအိၣ်ဒၣ်လၢအ့ၣ်လိာ်တိနါသး, အဃိသတးဒီး ယတဲနာ်က့ဒီး ယတဲဃီၤတမုာ်ဘၣ်. မ့မ့ၢ်လၢ ပှၤကညီအ့ၣ်လိာ်သးန့ၣ် ယတဲဃီၤတမုာ်အါဘၣ်. ဒီးယတထၢနုာ်အီၤလၢယခိၣ်နူာ်ပှၤအါအါဘၣ်. အါတက့ၢ်ဒီးလၢယကွၢ်လၢ မ့မ့ၢ်လၢသိထီၣ်န့ၣ် တၢ်လီၢ်တၢ်ကျဲ ခီဒုးယတဲမးန့ၣ်နီၤ. အဃိသတးဒီး ယနၢ်ဟူလၢအဝဲအ့ၣ်လိာ်တိနါသးဒုး ပှၤတဲဝဲဒုးအိၣ်, ပှၤဆိၣ်လိာ်သးထုလိာ်သးဒုးအိၣ်, ဘၣ်မနုၤလဲၣ်န့ၣ် ပလဲၤတတုၤဘၣ်ဒီး ကလိၤဒ်လဲၣ် ကမၣ်ဒ်လဲၣ် ခီဒုးဝဲဒုး ပတယါတဘၣ်ဘၣ်. ဘၣ်မနုၤလဲၣ် တမ့ၢ်ပဟီၣ်ကဝီၤ မ့မ့ၢ်ပဟီၣ်ကဝီၤဒုး ပတဲဘၣ်ပတဲသ့မးနီၤ. အဝဲတခါ, ဒီးဆူညါတခါန့ၣ် ယအဲၣ်ဒိးတဲလၢပယီၤအသုးခိၣ်ကျၢၢ်ထီၣ်လၢအသီတဂၤခဲအံၤန့ၣ် တကလိာ်ကလးန့ၣ် တၢ်မနုၤလဲၣ်န့ၣ် အမှံလၢပကတဲအတၢ်န့ၢ်သါ လၢမ့ၢ်အီၤလဲၤပာ်လီၤဃာ်န့ၢ်အီၤန့ၣ် တၢ်ဃုထၢဒီးပှၤကညီဒုးကမ့ၢ်ဝဲလၢအစ့ဆါဝဲ, ဒီးနာ်န့ၢ်ဝဲ, ဒီးတၢ်လၢအအဲၣ်ဒိးမၤဝဲဃီဒုး မ့ၢ်အီၤလဲၤဟ့ၣ်အဂံၢ်ဟ့ၣ်ဘါပှဲၤပှဲၤလီၤ. တၢ်ကီၢ်ခိၣ်တဂၤဒီးသုးခိၣ်ကျၢၢ်တဂၤဒုး အဝဲ ပှၤတဖှဲဃီဒုးဖီၣ်လိာ်အစုဒီးန့ၢ်ဝဲန့ၣ် ဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. အဃိသတးန့ၣ် ခဲအံၤန့ၣ် အဝဲ ပထံၣ်ဘၣ်လၢ ပယီၤအသုးန့ၣ် အဝဲခဲအံၤန့ၣ် ဟးခးဝဲဒၣ်တၢ်တလံၤတလဲၣ်လီၤ. ဘၣ်ဃးလၢကဘီယူၤန့ၣ် တမ့ၢ်ထဲကညီကီၢ်ဘၣ်, တမ့ၢ်ထဲကီၢ်သူလ့ၤဟီၣ်ကဝီၤဘၣ်, ဒီးတမ့ၢ်စ့ၢ်ကီးထဲသုးက့တဘ့ၣ်တဘ့ၣ်ဘၣ်. ပမ့ၢ်တဲလိၤလိၤန့ၣ် သုးက့ကိးမံၤဒဲးဃၣ်ဃၣ်န့ၣ် အဝဲန့ၣ်န့ၣ် ခးဝဲဒၣ်ခဲလၢာ်ဃၣ်ဃၣ်လီၤ. ဒီးပထံၣ်ဘၣ်လၢ KNU ထုးထီၣ်လံာ်ထုးထီၣ်လဲၢ်ဒၣ်က့န့ၣ် အဝဲဃ့ထီၣ်ဒၣ်လၢ အာဆီယံထံကီၢ်န့ၣ် အဝဲတဘၣ်ဘံၣ်မ့ၢ်ဒီးတဘၣ်မၤစၢၤဝဲဒၣ် မီၤစိရိၤဘၣ်. ဘၣ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် ထးကဲထ့န့ၣ် လိၤလိၤဒၣ်လၢအဝဲန့ၣ်န့ၣ် ပကတဲလၢကမျၢၢ် ဒီးထံဖိကီၢ်ဖိသ့ၣ်တဖၣ်လီၤ. မ့မ့ၢ်လၢသုးမုၢ်သံၣ်ဘိဃီတၢ်တၢ် ကမၤဝဲဒီးမ့ၢ်တထံၣ်ဝဲသ့ဝဲ ပကယါတဘၣ်ဘၣ်. ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤတပၤနာ်က့န့ၣ် လၢရခၢၣ်မ့ၢ်ဂ့ၤ, လၢကခ့ၣ်မ့ၢ်ဂ့ၤ, ဒီးလၢကရံၣ်နံၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ်ခး, ဘၣ်မနုၤန့ၣ်န့ၣ် မ့ၢ်ခးလီၤဘၣ်လီၤဒ်သိးလၢ ပကတဲ တၢ်မဲာ်ညါသုအိၣ်တၢ်လီၢ်မ့ၢ်ဂ့ၤ, ဒီးမ့ၢ်တဘၣ်ဒၣ်ကမျၢၢ် လီၤအိၣ်လီၤဆိန့ၣ် မတၤတဂၤမးတထုးထီၣ်ပာ်ဖျါဝဲဒၣ် ပကတဲ တၢ်ကစီၣ်ဘၣ်. နာ်က့ဟီန့ၣ် မ့ၢ်တုၤလၢအဝဲန့ၣ်န့ၣ် civilian မ့ၢ်တုၤလၢအဘၣ်လံဝဲဒၣ်ထံဖိကီၢ်ဖိကမျၢၢ်လံန့ၣ် အဝဲပကတဲလၢ အါတက့ၢ်လၢပှၤထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒ်န့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲလၢ ဖဲမဟါတနံၤန့ၣ် လၢပထံၣ်ဘၣ်လၢ KIA ဟီၣ်ကဝီၤမ့ၢ်နီၤ, လၢကခ့ၣ်ကီၢ်တခီပၤန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မး, ဒီးပယီၤအသုးန့ၣ် အဝဲအကးက့ၤတနီၤန့ၣ် KIA သ့ပဲာ် ခီပညီန့ၣ် ထီၣ်န့ၢ်ဝဲဒၣ်န့ၣ် အိၣ်တၢ်လီၢ်တဘျုးတီၤညါမး. အဃိသတးန့ၣ်န့ၣ် ပယီၤန့ၣ် အဝဲလဲၤဝဲဒၣ်လၢ တကျိၤဘိ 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 တကျိၤဘိလီၤ. ခီပညီန့ၣ် အရှုံးပှၤန့ၣ်ရှုံးလီၤ. လၢအစံၣ်ညါလီၤဝဲဒၣ်လၢထီၣ်ဝဲန့ၢ်ပှၤန့ၣ်န့ၣ်လီၤ. ကွၢ်ဒ်သိး ကခ့ၣ်န့ၣ် အဝဲသ့ၣ်တဖၣ်ညံလီၤအသးဒီး MNDAA TNLA မ့ၢ် ဒ်သိး ပကတဲ SSPP န့ၣ် တၢ်ရှုံးကွံာ်ဒ်အိၣ်, ဘၣ်မနုၤဃိကဘၣ်ထုးထီၣ်ကွံာ်အဂ့ၢ် မတၤမနုၤဆါန့ၣ်ဒ်အိၣ်, ဒီးလၢထုးထီၣ်က့ၤအဂ့ၢ်ဒ်န့ၣ်အဃိသတးဒီး ပထံၣ်ဘၣ်လၢ ပယီၤအသုးန့ၣ် နာ်က့န့ၣ် အဝဲတၢ်လီၢ်တနီၤနီၤဃီဒီး လဲၤသုးအါထီၣ်က့ၤအသး, ဆီလီၤအါထီၣ်အသး, ဘၣ်ဆၣ်သနာ်က့န့ၣ် တၢ်လီၢ်တနီၤနီၤဃီဒီး အဝဲအပှၤလီၤစှၤကွံာ်န့ၣ် အိၣ်ဝဲဒၣ်လီၤန့ၣ် အဝဲဟီဒီးမ့ၢ်ဒၣ် တၢ်ဒုးတၢ်ယၤအသဘာဝလီၤမး, တၢ်ဒုးတၢ်ယၤတၢ်ဘၣ်တ့လီၤ. အဝဲန့ၣ်တခါ, ဒီးဒ်န့ၣ်အသိးန့ၣ် ပယီၤအသုး မီၤစိရိၤန့ၣ် ပထံၣ်ဘၣ်လၢခဲအံၤန့ၣ် တၢ်လီၢ်တၢ်ကျဲဟီန့ၣ် အဝဲဟံးက့ၤဝဲဒၣ်န့ၣ် မ့ၢ်ဒၣ်တၢ်လၢအရ့ဒိၣ်ရ့ဒိၣ် ဒ်သိးလီၤလၢမုၢ်ကျိၤဝဲၤကွာ်, ဒီးခံမံၤတမံၤန့ၣ် သးက့တမၤက့အဂီၢ်လီၤ. မ့မ့ၢ်လၢ ပကတဲတၢ်လီၢ်လၢ စံးဘီယဲၢ်ဆဲးဆၣ်တကး, ခီပညီတမ့ၢ်မုၢ်ကျိၤဝဲၤကွာ် ဝဲၤလီၢ်ခိၣ်သ့ၣ် မုၢ်ကျိၤဝဲၤကွာ်တၢ် ဆှၢထီၣ်ဆှၢလီၤအကျိၤအကျဲခီဒီး အဝဲသ့ၣ်တဖၣ်ဒီး ခီပညီန့ၣ် တမၤဟူးဂဲၤသးထံန့ၣ်ဘၣ်မ့ၢ်နီၤ, အဝဲတခါ, ဒီးဒ်န့ၣ်အသိးန့ၣ် ပကွၢ်က့ၤလၢအဝဲန့ၣ် ရၢၢ်ခၢၣ် ဒီးလၢဆ့တခီပၤန့ၣ် အဝဲ တၢ်ဒုးတၢ်ယၤဒုးဆူၣ်စ့ၢ်ကီးလီၤ. ဘၣ်မနုၤလဲၣ်န့ၣ် ပယီၤထိဝဲဒၣ်သုးကျိၤအဃိသတးဒီး တၢ်ဒုးတၢ်ယၤကဲထီၣ်န့ၣ်လီၤ. ဒီးအဝဲန့ၣ်န့ၣ် ပထံၣ်ဘၣ်လၢ ဆူမဲာ်ညါတခါန့ၣ် ယအဲၣ်ဒိးတဲတရူးအတၢ်ဘၣ်ထွဲ ဒီးကီၢ်ပယီၤန့ၣ် ဒ်လဲၣ်န့ၣ် မ့ၢ်ကွၢ်က့ၤလၢထံကီၢ်လၢအဒိၣ်စိဒိၣ်ကမီၤ စိကမီၤကျၢၢ်မုၢ်ထံကီၢ် ပကတဲလၢ super power လီၤဆီဒၣ်တၢ်လၢ Russia ဒီးအမဲရကၤန့ၣ် အဝဲအကပၤန့ၣ် ပကတဲလၢ တမ့ၢ်လဲၤလီၤဘၣ်. ခီပညီန့ၣ် ပကတဲလၢ Arctic Ocean ဧါမ့ၢ် အဝဲန့ၣ်န့ၣ် ပကတဲ Atlantic ဧါမ့ၢ် တၢ်မနုၤဆၢန့ၣ် နတၢ်အိၣ်ဝးတရံးအဃိသတးန့ၣ် ဟးထီၣ်ဝဲဒၣ် သ့ကိးဆၢကိးကတီၢ်ဒဲး, ဒီးတၢ်ဒုးတၢ်ယၤနာ်က့န့ၣ် မုၢ်ကျိၤဝဲၤကွာ်မ့ၢ်ဂ့ၤ, ဒီး မုၢ်ကျိၤဝဲၤကွာ်မ့ၢ်ဂ့ၤ, ဒီးပကတဲလီၢ်အိၣ်လီၢ်ဆိး ဟးထီၣ်က့ၤလီၤ တၢ်ဒုးတၢ်ယၤမ့ၢ်ဂ့ၤ စံးဘီယံမ့ၢ်ဂ့ၤန့ၣ် အဝဲဟးထီၣ်က့ၤလီၤညီ. ဘၣ်ဆၣ်သနာ်က့ နမ့ၢ်ကွၢ်လၢကီၢ်ပယီၤ ဟဲတရူးဃီန့ၣ် အဝဲန့ၣ်တဟးထီၣ်သ့ဒၣ်ထဲ အဝဲန့ၣ် Pacific သမုဒ္ဒရာ Pacific Ocean တတီၤလီၤ. ဒီး Pacific Ocean န့ၣ် နမ့ၢ်ကွၢ်ထံဂ့ၤန့ၣ် အကပၤလၢအဒုၣ်ဒါလၢ ပှၤမၤဒၣ်မ့ၣ်ပိၢ် ပှၤဆီလီၤသးန့ၣ် ဒ်သိး Philippines ဒီးဒ်သိးအဝဲန့ၣ် South Korea ဒီး Philippines မ့ၢ် Malaysia, Indonesia, Singapore တၢ်ဆၢန့ၣ်န့ၣ် အိၣ်ဒၣ်ထဲ ပကတဲလၢပှၤမုၢ်နုာ်ဖိအသိၣ်အမှံၤလီၤ. လၢပှၤမုၢ်နုာ်ဖိအသိၣ်အမှံၤဒ်အဃိသတးန့ၣ်န့ၣ် အဝဲတၢ်ကဲထီၣ်တၢ်ကီတၢ်ခဲလၢအဂီၢ် ဒီးသူလၢကဘၣ်နုာ်လီၤသူဝဲဒၣ်လၢ အထံအကီၢ်န့ၣ် ခီဖျိ 180 မ့ၢ်နီၤ, 180 န့ၣ်မ့ၢ်ဒၣ်ဟဲခီဖျိဝဲဒၣ်လၢ ပကတဲ Indo-Pacific အဟီၣ်ကဝီၤလီၤမ့ၢ်နီၤ, ကဘၣ်နုာ်လီၤလၢ Pacific Ocean အပူၤန့ၣ်လီၤ. ဒီးလၢတၢ်န့ၣ်အဃိသတးန့ၣ်န့ၣ် ကၢ်လၢ ရှံကၠံပ့ၣ်ထီၣ်ဝဲဒၣ်ကီၢ်ခိၣ်ဒီးပှၤဝဲန့ၣ်န့ၣ် အမံၤအီၤအမံၤကွၢ်က့ၤဝဲဒၣ်ဒီးအလဲလီၤ ကွၢ်ဝဲဒၣ်ဒီးဟီၣ်ခိၣ်ဂီၤကၠၢ်ကၠၢ်နးနး အဃိသတးဒီး တၢ်ဝဲန့ၣ် ဒ်သိးလၢအဝဲန့ၣ် နလိၣ်ဝဲဒၣ်အမဲရကၤခံကချုးအဂီၢ် နလိၣ်ဝဲဒၣ် Russia ကချုးအဂီၢ် နလိၣ်ဝဲဒၣ် Britain ကချုးအဂီၢ်န့ၣ် ထဲတမံၤန့ၣ် နကဘၣ်ဃုဝဲဒၣ် ပကတဲလၢပ့ၣ်လဲၣ်ထွဲပီအဂီၢ်န့ၣ်လီၤ. ဒီးကဃုဝဲဒၣ်ဒ်န့ၣ်အဂီၢ်ဒီး လၢသိလၢချါစ့ၢ်ကီးန့ၣ် ဒ်သိးအတဝဲန့ၣ် အတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ကစှၤဒီးအဝဲန့ၣ်န့ၣ် အခီပညီန့ၣ် ကရၢဘၣ်ဒၣ်အမၤမၤအဃိသတးန့ၣ် အဝဲ ကဲအီၤဒၣ်တၢ်တခါလၢအဝဲန့ၣ် ဘၣ်မၤဝဲလီၤ. ဒီးမ့ၢ်ကွၢ်က့ၤလၢအဝဲကမၤဝဲအဂီၢ်လီၤန့ၣ် တၢ်လၢ အဝဲကမၤဝဲဒၣ်ဒ်န့ၣ်အဃိသတးဒီး ကျဲလၢအဝဲပှ့ၤပဲာ်ဝဲဒၣ်န့ၣ် တၢ်လီၢ်ခံတီၤမ့ၢ်နီၤ. နကွၢ်ဒ်သိးအဝဲန့ၣ်န့ၣ် ကီၢ်ပယီၤ, ကီၢ်ပယီၤန့ၣ် အဝဲ ယံာ်နၢ်ပၢ်လါလၢလဲၤတုၤဝဲဒၣ်လၢ ပကတဲ နံၣ်လီၤဝဲဒၣ်ဆူ ရၢၢ်ခၢၣ်ကီၢ်န့ၣ်န့ၣ် အဝဲ တနံၣ်တနံၣ်န့ၣ် ကဘၣ်ဟံးဝဲဒၣ်ပယီၤန့ၣ် ထဲလဲၣ်ဖၢဆၢ ထဲလဲၣ်ထဲလဲၣ်ထဲလဲၣ်န့ၣ် ကဘၣ်ဟံးဝဲ, ဒီးအဝဲန့ၣ်မၤဝဲဒၣ်ယံာ်နၢ်ပၢ်လါတဘိန့ၣ် လၢာ်ဝဲဒၣ် dollar န့ၣ် အဝဲနမ့ၢ်ကွၢ်လၢယံာ်နၢ်စ့ကါလၢမၤဒၣ် အစ့ကါလၢအဝဲန့ၣ်န့ၣ် ရၢၢ်ခၢၣ်ကီၢ် ကၠီဖၠူၣ်ဖဲန့ၣ်န့ၣ် အတၢ်လဲၤဒၣ် 7.3 billion dollar မ့ၢ်နီၤ. အဃိသတးန့ၣ်ဒီး အဝဲန့ၣ်ကဘၣ်တူၢ်ဆူၣ်ဝဲဒၣ်ညီညီဒုတမၤဝဲဘၣ်. အဃိသတးန့ၣ်န့ၣ် အဝဲကျဲတၢတဘိလၢကဘၣ်ထုးဝဲဒၣ်သိချါဒီးပှ့ၤပဲာ်ဝဲဒၣ်ကီၢ်ပယီၤ, ဒီးကျဲခံဘိတဘိန့ၣ် မ့ၢ်ဝဲဒၣ် Pakistan လီၤ. Pakistan န့ၣ် အဝဲသ့ၣ်တဖၣ်န့ၣ် ထီဘိန့ၣ် အဝဲတဲအါတဲဂီၢ်တၢ်ဒီး India လီၤ. India ဒီး Pakistan, Pakistan န့ၣ်ဒၣ် ကီၢ်ဖးဒိၣ်ဝဲ, ဒီးလၢ Pakistan န့ၣ် အဃိသတးန့ၣ်န့ၣ် အဝဲမၤစ့ၢ်ကီးဝဲဒၣ် ပကတဲယံာ်နၢ်ပၢ်လါလၢအဝဲနုာ်လီၤဒၣ်ဆူပီၣ်လဲၣ်ပူၤန့ၣ်လီၤ. ဒီးအဃိသတးန့ၣ်န့ၣ် တရူးန့ၣ် အဝဲတၢ်မ့ၢ်ပီအါထီၣ်ဝဲဒၣ်လၢ ယံာ်နၢ်ပၢ်လါလၢ India Ocean ဒီးပကတဲလၢ Pakistan တပၤန့ၣ် ခီပညီလၢအဂီၢ်န့ၣ် အဝဲမ့ၢ်ဒၣ်တၢ်ခွဲးတၢ်ယာ်ဖးဒိၣ်တခါ, ဒီးခဲအံၤန့ၣ်န့ၣ် အဝဲမ့ၢ်တုၤလၢတၢ်ဒုးတၢ်ယၤစးထီၣ်ဘျီန့ၣ် အဝဲပကတဲဒ်သိး Indo-Pacific ကိးညါပူၤဟီဒီး ပှၤကပ့းဃာ်အီၤလီၤ. ဒီးအကရၢဝဲဒၣ်ကန့ၢ်ဟီဒီး ကန့ၢ်ဝဲဒၣ်လၢ ပကတဲကီၢ်ပယီၤလီၤ. နာ်က့ဒီး India မ့ၢ်ပ့းအီၤလၢ India Ocean ဟီဒီး အဝဲတၢ်ကပ့းလီၤ. အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ အတၢ်ဘၣ်ယိၣ်ဘၣ်ဘီဖးဒိၣ်ညါန့ၣ်လီၤ. ဒီးမ့ၢ်ကွၢ်က့ၤလၢ အဝဲခဲအံၤန့ၣ် ဘၣ်ထွဲဘၣ်ဃးလၢအမဲရကၤ ဂဲၤလိာ်ကွဲဝဲဒၣ် ထံရူၢ်ကီၢ်သဲးလၢအဝဲန့ၣ် Iran ပူၤန့ၣ် အဝဲန့ၣ်န့ၣ် ဆံးဆံးပ့းန့ၣ် အဝဲတဲလီၤဒၣ်တၢ်တခါ, တဲလီၤဒၣ်လၢခီပညီန့ၣ် တၢ်လၢကလုာ်ဂၤဘၣ်ဃးလၢ hegemonism တၢ်ဘိၣ်ကၠါစိမိယ့ ဘိၣ်ကၠါစိမိမိန့ၣ် သးဝဲသ့ၣ်တဖၣ်န့ၣ် သးတနုာ်လီၤဟူးဂဲၤဘၣ်, ဒီးသးတနုာ်လီၤမၤဘၣ်. နာ်က့ဟီန့ၣ် ပှၤလၢအနုာ်လီၤဆဲးလဲၤသး ပကတဲ intervene ဝဲဒၣ်ပှၤထံပှၤကီၢ်န့ၣ် ပှၤလၢအါကတၢၢ် ဒီးပှၤလၢဟူးဂဲၤကတၢၢ်န့ၣ် မ့ၢ်ဒၣ်အမဲရကၤလီၤန့ၣ် အဝဲတဲဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်တုၤလၢအနုာ်လီၤဝဲဒၣ်လံဒ်န့ၣ်ဘျီန့ၣ် အဝဲကဲထီၣ်ဝဲဒၣ် တၢ်တံာ်တာ်လၢအဂီၢ် လၢတရူးအဂီၢ် ဒ်သိးခါဆူမဲာ်ညါအတၢ် ဒုးအိၣ်ထီထီၣ်အဂီၢ်န့ၣ်လီၤ. ဒီးနမ့ၢ်ကွၢ်က့ၤလၢ Latin America ထံကီၢ်လၢအဆံးအပြူသ့ၣ်တဖၣ်န့ၣ် ဘၣ်မနုၤလဲၣ်န့ၣ် လၢညါန့ၣ် အဝဲန့ၣ်န့ၣ် ဒ်သိးအဝဲဆံးကါဝဲဒၣ် ပကတဲဆံးကါဝဲဒၣ် အမဲရကၤကန့ၢ်အဂီၢ်န့ၣ် အဝဲဆှၢဝဲဒၣ် ဒ်သိးမၤဒၣ်မုၢ်ကျိၤဝဲၤကွာ် ပကတဲလၢ အဝဲသ့ၣ်သူဝဲဒၣ်လၢ soft power မ့ၢ်နီၤ. ဒီးသူဝဲဒၣ် soft power အဃိသတးန့ၣ်န့ၣ် အဝဲ ဒ်သိးသူဝဲဒၣ် soft power ကန့ၢ်အဂီၢ်န့ၣ် အဝဲနုာ်လီၤဝဲဒၣ်ထံကီၢ်လၢအဖှီၣ်သ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် နုာ်လီၤမၤသကိးဝဲဒၣ်တၢ် ခီပညီန့ၣ် ဟ့ၣ် investment လီၤဝဲဒီဒူၣ်ဒီထၢလီၤ. ဒီးပကွၢ်က့ၤသိး Cuba တၢ်မနုၤန့ၣ် အဝဲမၤစၢၤဝဲဒီဒူၣ်လီၤ Latin America သ့ၣ်တဖၣ်န့ၣ် ဘၣ်ဆၣ်နာ်က့ခဲအံၤန့ၣ် ခီဖျိလၢအဝဲန့ၣ် အမဲရကၤပ့းအီၤဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါအဃိသတးဒီး ထံကီၢ်တနီၤန့ၣ် အဝဲက့ၤပာ်ဖှိၣ်က့ၤတၢ်ဒီးအမဲရကၤန့ၣ်အိၣ်စ့ၢ်ကီး, ဒီးလၢအဂီၢ်န့ၣ် တရူးန့ၣ်အဂၤန့ၣ် လၢအဂီၢ်နာ်က့န့ၣ်မ့ၢ်ဝဲဒၣ် ခီပညီခြီကွဲးဝဲန့ၣ်န့ၣ် အဝဲ ခီပညီအကွဲးသ့ၣ်တဖၣ်န့ၣ် လီၤစှၤဝဲဒၣ်တကဲးဖိတကဲးဖိမ့ၢ်နီၤ, အဝဲတခါ ဒီး ဒ်န့ၣ်အသိးန့ၣ် အဝဲ လၢအတၢ်ဂုာ်လိာ်ဂဲၤလိာ်လၢမုၢ်ကျိၤဝဲၤကွာ်ဒံးအဃိန့ၣ် အမဲရကၤန့ၣ်သ့ၣ်ညါဆိဝဲဒၣ်လၢတရူးန့ၣ်တၢ်ကနုာ်လီၤဖဲလဲၣ်ဖဲလဲၣ်န့ၣ် အဝဲတြီတံာ်ဃာ်ဝဲဒၣ်ဒ်န့ၣ်အဃိသတးဒီး ကဲထီၣ်ဝဲဒၣ်တၢ်ဖ့ၣ်ဆၢဖးဒိၣ်ညါန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ အူဝ့မံလီၤ. အူဝ့မံန့ၣ် ပှၤပာ်ပျၢ်ထီၣ်အီၤဒီးအဝဲန့ၣ်ယထံၣ်လၢ ခေတ်သစ် Media ကွဲးဝဲဒၣ်သိသး ဆီပၢ်အိၣ်တခါ, ဘၣ်မနုၤလဲၣ်န့ၣ် ဆၢကတီၢ်ခဲအံၤန့ၣ် မ့ၢ်အီၤလဲၣ်န့ၣ် ဒိကိးလီၤသးလၢပဒိၣ်လီၤ. ဒီးဒ်န့ၣ်အသိးန့ၣ် ဒိကိးလီၤသးလၢပဒိၣ်လံ, ကိးလီၤသးလၢကီၢ်ခိၣ်လံ, ဒ်သိးအတၢ်ခွဲးတၢ်ယာ်ကအါထီၣ်အဂီၢ်, ဒီးသူဝဲဒၣ် ပကတဲ ဦးဝင်းမြင့် ခီပညီပှၤပျၢ်လီၤဝဲဒီးစးကွၢ်ဝဲ ဦးဝင်းမြင့် ခီပညီန့ၣ် တၢ်ဆီတလဲမ့ၢ်တအိၣ်ဘၣ်ဖုဒိၣ်ဒိၣ်မုၢ်မုၢ်န့ၣ် ကပျၢ်လီၤဒီးသိန့ၣ်လီၤတံၢ်လီၤ. အန့ၣ်န့ၣ် ပှၤကိးဂၤဒဲး သ့ၣ်ညါဝဲလီၤ. ဒီးအဝဲန့ၣ် ဆၢကတီၢ်ခဲလၢာ်အဝဲန့ၣ်န့ၣ် ပျၢ်လီၤဒၣ်ဝင်းမြင့်အဆၢကတီၢ်ဒီး အဝဲန့ၣ်ပထံၣ်ဘၣ်လၢပျၢ်လီၤစ့ၢ်ကီးဒီး နိုင်ငံရေးအကျဉ်းသား တနီၤ ထံရူၢ်ကီၢ်သဲးပှၤဘၣ်ထီၣ်သ့ၣ်တဖၣ်တနီၤ ဒ်သိးလၢအဝဲသ့ၣ်တဖၣ်န့ၣ် ခီပညီ ကမၤဝဲဒၣ်ဒ်သိးနီၣ်ဂံၢ်တၢထံၣ်န့ၣ် PDF နာ်က့န့ၣ် ပခိၣ်ပနၢ်ဒီးတၢ်ပျၢ်လီၤလံ ပက့ၤဂဲၤက့ၤလၢ ပြည်တွင်းကိုညါပူၤ ပက့ၤဂဲၤက့ၤလၢအဝဲန့ၣ် တလၢာ်ကျိချံနီတဖျၢၣ် ပက့ၤဂဲၤက့ၤလၢလိဒီးပူၤကန့ၣ် ဘၣ်သ့ၣ်သ့ၣ်ကအိၣ် ဒီးဒ်န့ၣ်အသိးန့ၣ် ထံဂုၤကီၢ်ဂၤဘူးကတၢၢ် Indo-Pacific အဝဲန့ၣ်န့ၣ် အာဆီယံထံကီၢ် နာ်က့န့ၣ် ခီဖျိလၢပဃ့ထီၣ်နၤ နဒိကနၣ်လံ နပျၢ်လီၤဝဲ နိုင်ငံရေးအကျဉ်းသားဒ်န့ၣ် အဝဲသ့ၣ်တဖၣ်န့ၣ် ကဂဲၤလိာ်ကွဲဒ်န့ၣ်တခါ ဒီးဒ်န့ၣ်အသိးန့ၣ် ဆူမဲာ်ညါတခါန့ၣ် အဝဲခီဖျိလၢပျၢ်လီၤဝဲဒၣ်ဒ်န့ၣ်အဃိသတးဒီး ထံဂုၤကီၢ်ဂၤ international သ့ၣ်တဖၣ်ကထံၣ်အီၤလၢ ပှၤဒူၣ်ယဲဃဲၤဒုး သးလီယဲဃဲၤတၢ်မုာ်တၢ်ခုၣ်လီၤ. သးလီယဲဃဲၤ ceasefire အကျဲလီၤန့ၣ် အဝဲကက့ၤမၤလီၤ. ဘၣ်မနုၤန့ၣ် မ့ၢ်အီၤလဲၣ်န့ၣ် အဝဲတလီၢ်လီၢ်လၢ အဝဲက ရှ့ခီပညီန့ၣ် ထီၣ်ဝဲဒၣ်ကီၢ်ခိၣ်ဝံၤတဘျီဃီန့ၣ် တဲဒၣ်တလီၢ်လီၢ်တလီၢ်လီၢ်န့ၣ် တၢ်မနုၤလဲၣ်န့ၣ် အဝဲတဲဝဲဒၣ်ဒီးဟူးဂဲၤဝဲဒၣ်လၢ တၢ်လၢသးကမၤခဲအံၤန့ၣ် အဝဲကလုာ်ဒူၣ်လၢအထူဃာ်ဝဲဒၣ် NCA လမ်းကြောင်းသ့ၣ်တဖၣ်န့ၣ် သးကဆဲးလဲၤ ဒီးသးကဆဲးမၤဒ်အဝဲသ့ၣ်တဖၣ် မၤဝဲအသိး ခီပညီန့ၣ် ဒ်သးထူဃာ်လဲၤမၤလၢအပူၤကွံာ်အသိးန့ၣ်လီၤန့ၣ် အဝဲတဲထီၣ်ဝဲဒၣ်တလီၢ်လီၢ်လီၤမ့ၢ်နီၤ. အဃိသတးန့ၣ်န့ၣ် အဝဲကဂဲၤဝဲဒၣ်တၢ်ဝဲအံၤ ဒီးကလုာ်ဒူၣ်ဖိန့ၣ် ကဂဲၤကပ့တံာ်ဝဲဒၣ်လၢ NCA လမ်းကြောင်းန့ၣ်လီၤန့ၣ် အဝဲပှၤကိးဂၤဒဲးသ့ၣ်ညါလီၤ. ဒီးဒ်န့ၣ်အသိးန့ၣ် ပယီၤ CNR အတၢ်ကစီၣ်ပူၤန့ၣ် ပာ်ဖျါဝဲဒၣ်လဲၣ်န့ၣ် ဆၢကတီၢ်ခဲကီၢ်ပယီၤပူၤန့ၣ် PDF မးန့ၣ် ပယီၤတထၢနုာ်လၢခိၣ်နူာ်ပူၤဘၣ်. ခီပညီမီၤစိရိၤတထၢနုာ်လၢခိၣ်နူာ်ပူၤဘၣ်. ဘၣ်ဆၣ်နာ်က့ပှၤဒိၣ်န့ၣ်မၤတၢ်မူနီၤ. ဘၣ်ဆၣ်သနာ်က့န့ၣ် အဝဲတဲဒၣ်လၢပှၤလၢအဟူးဂဲၤနီၢ်ကီၢ် ပှၤလၢအဝဲန့ၣ်န့ၣ် ပကတဲလၢ အဖီၣ်ဃာ်ဝဲဒၣ် တၢ်ဖံးတၢ်မၤဒီးတၢ်ဒုးတၢ်ယၤလဲၤအသးရဲၣ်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 ဝဲခဲန့ၣ် ပှၤလၢအဝဲန့ၣ်န့ၣ် ပာ်ဃာ်ဝဲဒၣ်လၢ top န့ၣ် ပာ်ဃာ်ဝဲဒၣ်ပှၤသၢဖု လၢမ့ၢ်ဒၣ် KIA KIO ဒီး AA ULA ဒီးပကတဲ KNU KNLA KNDO သ့ၣ်တဖၣ် အန့ၣ်ပာ်ဃာ်ဝဲဒၣ်လၢမ့ၢ်လီၤ. စံးဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ထူလီၤ မ့ၢ်လဲၤ reform ခီပညီန့ၣ် မ့ၢ်လဲၤ repair မ့ၢ်မၤဂ့ၤထီၣ်ကဒါက့ၤဝဲဒၣ် NCA ဒီး ခီပညီပှၤပၢၢ်ဆၢတၢ်အဂၤန့ၣ် ခီပညီန့ၣ် ညံၣ် ခီပညီန့ၣ် တၢ်စုကဝဲၤလၢအဂၤဒီးအိၣ်ဘှံးလီၤန့ၣ် အဝဲတဲဘၣ်ဒၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်စ့ၢ်ကီးလၢအဝဲန့ၣ်န့ၣ် အံရၣ်ဒီးအမဲရကၤလီၤ. ဖဲမဟါန့ၣ်န့ၣ် အံရၣ်န့ၣ် အဝဲပ့ဃာ်ဝဲဒၣ် အမဲရကၤန့ၣ် ပ့ဃာ်ဝဲဒၣ် ကဘီသ့ၣ်တဖၣ်န့ၣ် တဘၣ်နုာ်လီၤလၢ ယံာ်လၢယၤဝဲန့ၣ်ဘၣ်. ဒီးလၢပ့ဃာ်ဒ်န့ၣ်အဃိသတးဒီး အဝဲ အံရၣ်စ့ၢ်ကီးန့ၣ် အဝဲက့ၤဒၣ်ပၠး ပ့ဝဲဒၣ် အဝဲန့ၣ်န့ၣ် အယံာ်လၢယၤမ့ၢ်နီၤ. အယံာ်လၢယၤန့ၣ် ခီပညီ မဟါဃီဒီး ပှၤတနီၤနီၤစံးဝဲဒၣ်လၢ အဝဲအံရၣ်န့ၣ် ခီဖျိလၢပ့ဝဲဒၣ်ဒ်အဃိသတးဒီး အဝဲန့ၣ်န့ၣ် က့ၤခးဝဲဒၣ် ခီပညီန့ၣ် ပှၤဟးထီၣ်က့ၤလီၤဒီးခးဝဲဒၣ်န့ၣ်အိၣ်. ဘၣ်ဆၣ်သနာ်က့တနီၤနီၤဃီန့ၣ် စံးဝဲဒၣ်လၢအမဲရကၤခးလီၤ. နခးဒ်လဲၣ်ခါခါအီၤန့ၣ် တၢ်ဆၢတဲာ်လၢခဲအံၤန့ၣ် ဒိၣ်ဒိၣ်မုၢ်မုၢ်န့ၣ်တအိၣ်ဒံးဘၣ်. ဘၣ်ဆၣ်သနာ်က့န့ၣ် တၢ်ကစီၣ်ပာ်ဖျါဝဲဒၣ်လၢ ပှၤကွဲးဝဲဒၣ် article တဂၤန့ၣ် စံးဝဲဒၣ်လၢ အဝဲ Donald Trump န့ၣ် အဝဲန့ၣ်န့ၣ် ပှၤကဘၣ်လဲၤ ခီပညီန့ၣ် ပှၤကဘၣ်လဲၤတမံတမီၢ် ကသံၣ်သရၣ်ကဘၣ်တမံတမီၢ် ဒ်သိးမဲထၢၣ် ခိၣ်နူာ်ခိၣ်ကုသ့ၣ်တဖၣ်န့ၣ် ဘၣ်မနုၤဃိလၢဘၣ်တမံတမီၢ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် Donald Trump န့ၣ် ခဲအံၤန့ၣ် အတၢ်ဆိကမိၣ်ဆိကမးန့ၣ် လဲၤတနံၤတပူၤတနၤတပူၤ မုၢ်ထူၣ်တဘျီ မုၢ်ဃ့ၢ်တဘျီဒီး အဝဲကဲထီၣ်ဝဲဒၣ်တၢ်တခါလၢ ခီပညီတအိၣ်ခံဘၣ်သၢ ခီပညီန့ၣ် နကဲလၢထံခိၣ်ကီၢ်နၢ်ဒီတဂၤညါ အိၣ်တစိၢ်ဖိဖိလိာ်သးလၢ Facebook တစိၢ်ဖိဖိလိာ်သးလၢ အ website ပူၤ တစိၢ်ဖိဖိလိာ်သး ဒ်န့ၣ်ကဒီး အဝဲသ့ၣ်န့ၣ်ဒီး ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢပှၤဝဲတအိၣ်ခံလၢၤဘၣ်, တထံဆးလၢၤဘၣ်, တကနၣ်လၢၤဘၣ်န့ၣ် အဝဲပှၤတနီၤတဲဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဟီဒ်လဲၣ်လီၤက့ၤဒီး အဝဲသ့ၣ်တဖၣ်ဒီးအသိဒီးအညၣ်န့ၣ်မံလီၤ. အဝဲသ့ၣ်တဖၣ်ဒီးမၤဝဲဘၣ်လီၤမ့ၢ်နီၤ တခါ ဒီးလီၢ်ခံကတၢၢ်ယအဲၣ်ဒိးတဲလီၤလီၤ ပုၢ်ဖိဝဲၢ်ဖိလၢအိၣ်လၢကညီကီၢ်သ့ၣ်တဖၣ် ဆၢကတီၢ်ခဲဒုးဘၣ်သဒံးထါမၤမၤလီၤ. ဘၣ်သဒံးထါမၤမၤလီၤ. မ့ၢ်တသဒံးထါဒီး မ့ၢ်လီၤတိၢ်ဒုးကမၣ်လီၤ. ကဘီယူၤကခးတၢ်ဆၢကတီၢ်ဖဲလဲၣ်, ကခးနၤနၣ်ရံၣ်ဒ်လဲၣ်, နသ့ၣ်ညါနီတဂၤဘၣ်. နမ့ၢ်ခးဝဲန့ၣ်ဖျဲးတလဲၣ်ဖိလီၤမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ တၢ်ဟ့ၣ်ပလီၢ်လိာ်သး တၢ်ဒုးသ့ၣ်ညါလိာ်သးန့ၣ်လီၤ. ဒီးတနံၤညါအံၤတဟါညါအံၤဟီဒုးမၤတချုးဘၣ်ဒီး တဲဘၣ်ယပှ့ၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤတက့ၢ်. တၢ်ဘျုး.